ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကဖးယုာ်သုတၢ်ကစီၣ်ပူသၢယုၢ်မ့ၢ်နီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် တနံၣ်အတီၢ်ပူၤ အောင်ဇေယျသုးကျိၤ သုးဖိအဂၤ 30 ဘျဲၣ် ဟဲနုာ်လီၤဝဲဒၣ်ဆူ 31 ဗျူဟာ သုးကျိၤပူၤအဂ့ၢ်သ့ၣ်ညါဘၣ်န့ၣ်လီၤ. ဒီးခံယုၢ်တယုၢ်န့ၣ်မ့ၢ်ဝဲဒၣ် တၢ်ပၢၢ်ဆၢသုးတဖၣ် ထီၣ်ဒုးမၤန့ၢ်ဝဲ ဆီထံကီၢ်ဆၣ် ခမရ 598 သုးဝဲၤလီၢ်ခိၣ်သ့ၣ် ပယီၤသုးကီၣ်ကးတဖၣ် မၤဟူထီၣ်သါလီၤဝဲလၢ က့ၤမၤန့ၢ်က့ၤဝဲဘၣ်ဆၣ်တုၤလၢခဲအံၤ တၢ်ဒုးဆူၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်သၢယုၢ်တယုၢ်န့ၣ်မ့ၢ်ဝဲဒၣ် ဒူသထူကီၢ်ရ့ၣ်အပူၤ တလါအတီၢ်ပူၤ ပယီၤသုးကီၣ်ကးသုးဖိသံဝဲဒၣ် 13 ဂၤ အဂ့ၢ်သ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်သၢယုၢ်အံၤန့ၣ် တၢ်ကိးလၢပယီၤကျိာ်ဒီး ပက့ၤကွဲးကျိာ်ထံခံအီၤလၢကညီကျိာ်န့ၣ်လီၤ. ဒီးပကလဲၤကဒါလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် တနံၣ်အတီၢ်ပူၤ အောင်ဇေယျသုးကျိၤသုးဖိ အဂၤ 30 ဘျဲၣ် ဟဲနုာ်ဝဲဒၣ်ဆူ 31 ဗျူဟာ သုးကျိၤပူၤအဂ့ၢ်သ့ၣ်ညါဘၣ်န့ၣ်လီၤ. ပယီၤသုးကီၣ်ကးလၢဟဲထီၣ်ဝဲဒၣ်ဆူကီးတရံးရၤမတံ အ့စဲးကျဲမုၢ်လၢအမ့ၢ် အောင်ဇေယျသုးကျိၤအံၤ အသုးခိၣ်သုးနၢ်ဒီး သုးဖိခဲလၢာ်အဂၤ 30 ဘျဲၣ် ဟဲနုာ်လီၤဝဲဒၣ်ဆူကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးသိၣ်မှံၤ 31 ဗျူဟာ သုးကျိၤပူၤအဂ့ၢ် သုးကျိၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ပယီၤသုးကီၣ်ကးတဖၣ်စးထီၣ်ဖဲအပူၤကွံာ် လါအ့ဖြ့ၣ် 9 သီ 2024 နံၣ်အပူၤ ဒ်သိးကက့ၤဒိၣ်စိဝဲလၢ အ့စဲးကျဲမုၢ်အဂီၢ် စးထီၣ်ဝဲ အောင်ဇေယျ ဒုးယၤရဲၣ်ကျဲၤန့ၣ်လီၤ. ဘၣ်ဆၣ်တုၤခဲအံၤ 2025 နံၣ်လါမ့ၤအတီၢ်ပူၤ ထီၣ်ဒုးဝဲ ကီးတရံးကီၢ်ဆၣ်တီနီၣ်ထံလီၤဆှုတၢ်လီၢ်ဒၣ်လဲာ်တန့ၢ်ဒံးဘၣ်န့ၣ်လီၤ. တကးဒံးဘၣ် ပယီၤသုးကီၣ်ကးသုးဖိတနီၤ ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ဝဲအသိး တနီၤဃ့ၢ်ပူၤဖျဲးကွံာ်အသးဒီး တနီၤနုာ်လီၤဝဲဒၣ်ဆူတၢ်ပၢၢ်ဆၢသုးပာ်ဖှိၣ်တဖၣ်အကျါအိၣ်ဝဲအဃိ အသုးကျိၤအံၤ ဟးဂီၤကွံာ်ဝဲအဂ့ၢ် 31 ဗျူဟာ သုးကျိၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. အပူၤကွံာ်စးထီၣ်ဖဲ လါမးစးအပူၤ ကြုၢ်တုဝ့ၢ် ပယီၤသုးကီၣ်ကး အသုးရ့ၣ်တဖၣ် ဂုာ်ကျဲးစၢးဝဲလၢကဆှၢဝဲအသုးဒီး ကျိချံမျိာ်သၣ်တဖၣ် ဆူကီးတရံးဒုးယၤဟီၣ်ကဝီၤပူၤ ဘၣ်ဆၣ် KNLA ဒီးတၢ်ပၢၢ်ဆၢသုးတဖၣ်ခိးခး ဒီးခိးတဲာ်ဒုးအီၤအဃိ သုးကျိၤလၢကမၤစၢၤတၢ် အကျဲထီၣ်တဲာ်ကွံာ်ဝဲဒၣ်န့ၣ်လီၤ. ခီဖျိလၢတၢ်မၤစၢၤအကျဲထီၣ်တဲာ်ဝဲအဃိ သုးဖိလၢဘၣ်တၢ်ဆှၢအီၤဆူ တၢ်မဲာ်ညါလၢ အောင်ဇေယျ ဒုးယၤရဲၣ်ကျဲၤအပူၤတဖၣ် ဒ်သိးကဒိးန့ၢ်ဘၣ်ဝဲအခွဲးလၢကအိၣ်မူဘၣ်ဒံးအဂီၢ် ကဟဲနုာ်လီၤဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အစုပူၤအဂီၢ် ဖဲလါမ့ၤအသီ 10 အနံၤ ဟ့ၣ်တခူထီၣ်ဒုးသ့ၣ်ညါဝဲဃုာ်ဒီး phone နီၣ်ဂံၢ်တဖၣ် လၢကဆဲးကျိးဝဲဒၣ်အဂီၢ်န့ၣ်လီၤ. ဒီးတၢ်ကစီၣ်ခံတယုၢ်န့ၣ်မ့ၢ်ဝဲဒၣ် တၢ်ပၢၢ်ဆၢသုးတဖၣ်ထီၣ်ဒုးမၤန့ၢ်ဝဲ ဆီထံကီၢ်ဆၣ် ခမရ 598 သုးရ့ၣ် ဝဲၤလီၢ်ခိၣ်သ့ၣ်အံၤ ပယီၤသုးကီၣ်ကးတဖၣ် မၤဟူထီၣ်သါလီၤဝဲလၢ က့ၤမၤန့ၢ်ဝဲဘၣ်ဆၣ် တုၤလၢခဲအံၤတၢ်ဒုးဆူၣ်ဝဲဒၣ်န့ၣ်လီၤ. တၢ်ပၢၢ်ဆၢသုးတဖၣ်ထီၣ်ဒုးမၤန့ၢ်ဝဲ ဆီထံကီၢ်ဆၣ် ခမရ 598 ဝဲၤလီၢ်ခိၣ်သ့ၣ်အံၤ ပယီၤသုးကီၣ်ကးတဖၣ် တီၣ်ထီၣ်ဝဲလၢတၢ်ဂီၤလီၢ်လံၤတဖၣ်ဒီး မၤဟူထီၣ်သါလီၤဝဲလၢ က့ၤမၤန့ၢ်က့ၤဝဲဘၣ်ဆၣ် တုၤလၢအခဲအံၤတၢ်ဒုးဆူၣ်ဝဲအဂ့ၢ် ကလံၤထံးသုးဟီၣ်ကဝီၤ သုးကျိၤလီၤဆီသုးခိၣ် အောင်ဆန်း စံးဝဲဒၣ်န့ၣ်လီၤ. လါမ့ၤ 8 သီအနံၤ ချၢၣ်လွံၢ်ထူၣ်ကီၢ်ရ့ၣ် ဆီထံကီၢ်ဆၣ် ညီဆံးဒီသဝီပူၤ ပယီၤသုးကီၣ်ကး ခမရ 598 သုးရ့ၣ်ဝဲၤလီၢ်ခိၣ်သ့ၣ်အံၤ KNLA, SOF, PDF, ပကဖ local PDF ဒီး ဒြိၣ်ကရၢတဖၣ်ထီၣ်ဒုးမၤန့ၢ်ဝဲဒၣ် ဒီးလၢတၢ်ဒုးအပူၤမၤန့ၢ်ဝဲ ပယီၤသုးကီၣ်ကးကျိဖးဒိၣ် ကျိဖိခဲလၢာ် 83 ခိၣ် ကျိချံမျိာ်သၣ်တဖၣ် jammer တဖၣ်ဒီး ဖီၣ်န့ၢ်မူဒံးဝဲ ပယီၤသုးကီၣ်ကးဃုဂၤ သုးဟံၣ်ဖိဃီဖိနွံဂၤဒီး သုးဖိခဲလၢာ် 30 ဂၤ သံကွံာ်ဝဲဒၣ်န့ၣ်လီၤ. ပယီၤသုးကီၣ်ကးတကပၤ ပၣ်ဃုာ်ဒီးသုးခိၣ်သုးနၢ်တဖၣ်ဒီး သုးဖိခဲလၢာ် 50 ဂၤဃၣ်ဃၣ် ဃ့ၢ်ပူၤဖျဲးအသးအဂ့ၢ်သ့ၣ်ညါဘၣ်န့ၣ်လီၤ. KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် မၤန့ၢ်ဃာ်ဝဲ ခမရ 598 သုးရ့ၣ် ဝဲၤလီၢ်ခိၣ်သ့ၣ် ကွ့စ့ၣ်သုးကလၢၤဒီး ကွ့စ့ၣ်ပၢၤကီၢ်ရူတဖၣ်အံၤ ပယီၤသုးကီၣ်ကးတဖၣ် ကက့ၤမၤန့ၢ်က့ၤဝဲအဂီၢ် ဟဲခးလီၤတၢ်လၢကဘီယူၤ drone တဖၣ်ဒီး ခးလီၤဝဲကျိဖးဒိၣ်တဖၣ်အိၣ်ဝဲအသိး အသုးကျိၤတဖၣ်စ့ၢ်ကီး ဟဲထီၣ်ဝဲဒၣ်န့ၣ်လီၤ. ကတီၢ်ခဲအံၤ ကွ့စ့ၣ်, ကၠဲၣ်ဒ့သိၣ်, ညီဆံးဒီး စၢ်ဆူၣ်သဝီ ဒီးသဝီလၢတၢ်ကပိာ်တၢ်ကပၤတဖၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် မၤဝဲတၢ်စဲးပျီကွံာ်တၢ်လီၢ်တဖၣ်ဒီး တၢ်ဘံၣ်တၢ်ဘၢတၢ်မၤတဖၣ်အဃိ ပယီၤသုးကီၣ်ကးတဖၣ် ဟဲခးလီၤတၢ်လၢကလံၤကျါဒီး ကိးမုၢ်နံၤဒဲးတၢ်ဒုးဆူၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ဘၣ်ဆၣ်ပယီၤသုးကီၣ်ကးတဖၣ် ဖဲလါမ့ၤ 11 သီအနံၤ ဆီထံကီၢ်ဆၣ် ခမရ 598 သုးရ့ၣ်ဝဲၤလီၢ်ခိၣ်သ့ၣ်အံၤ မၤဟူထီၣ်သါလီၤဝဲလၢက့ၤမၤန့ၢ်က့ၤဝဲဘၣ်ဆၣ် တၢ်ဒုးအပူၤ ပယီၤသုးကီၣ်ကးတၢ်သူၣ်ထီၣ်တဖၣ် ဟးဂီၤကွံာ်ဝဲခဲလၢာ်အဃိ တၢ်ဂီၤလၢပယီၤသုးကီၣ်ကးတီၣ်ထီၣ်ဝဲတဖၣ်အံၤ မ့ၢ်ဝဲဒၣ် တၢ်ဂီၤလီၢ်လံၤတဖၣ်အဂ့ၢ် ကလံၤထံးသုးဟီၣ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ကတီၢ်ခဲအံၤ ပယီၤသုးကီၣ်ကးတဖၣ် မၤအါထီၣ်ဝဲသုးဂံၢ်ဘါ 500 ဘျဲၣ်ဒီး မၤန့ၢ်က့ၤဝဲ ခမရ 598 သုးဝဲၤလီၢ်ခိၣ်သ့ၣ်အံၤဒီး ထီၣ်ဒုးဝဲဖၢမုၢ်ဒီး တၢ်ဒုးဆူၣ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒူသထူကီၢ်ရ့ၣ်အပူၤ တလါအတီၢ်ပူၤ ပယီၤသုးကီၣ်ကးသုးဖိသံဝဲဒၣ် 13 ဂၤအဂ့ၢ် သ့ၣ်ညါဘၣ်န့ၣ်လီၤ. ကီၢ်သူလ့ၤသုးက့တၢ တၢ်ပၢဟီၣ်ကဝီၤ ဒူသထူကီၢ်ရ့ၣ်အပူၤကွံာ် လါအ့ဖြ့ၣ်ဒီတလါအတီၢ်ပူၤ KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်ဒီး ပယီၤသုးကီၣ်ကးတဖၣ် ဘၢၣ်စၢၤတၢ်ဒုးကဲထီၣ်ဝဲဃိးဘျီဒီး ပယီၤသုးကီၣ်ကးအသုးသံဝဲဒၣ် 13 ဂၤအဂ့ၢ်သ့ၣ်ညါဘၣ်န့ၣ်လီၤ. ကၠဲၣ်ထိၣ်ကီၢ်ဆၣ် ကလူကရူၢ်ဒီး ဘံလ့ကရူၢ် မၢ်ကၠံ ဝ့တၢ်ပၢသဝီတဖၣ်အပူၤ စးထီၣ်ဖဲလါအ့ဖြ့ၣ် 9 သီဒီး တုၤ 29 သီအနံၤ KNLA သုးရ့ၣ် 7 ဒီး သုးရ့ၣ် 3 သုးပာ်ဖှိၣ်တဖၣ်ဒီး ပယီၤသုးကီၣ်ကးတဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲအဘျီန့ၣ်လီၤ. တၢ်ဒုးအပူၤ ပယီၤသုးကီၣ်ကးတကပၤပၣ်ဃုာ်ဒီး သုးစကီၤပြံတဂၤဒီး သုးဖိခဲလၢာ် 13 ဂၤ သံကွံာ်ဝဲဒီး ဘၣ်ဒိဘၣ်ထံးဝဲဃိးဂၤအဂ့ၢ် KNU သုးက့ 1 ထုးထီၣ်ပာ်ဖျါဃာ်ဝဲဒၣ်န့ၣ်လီၤ. တၢ်ဒုးအပူၤ KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ဒုးဝဲပယီၤသုးကီၣ်ကးတဖၣ်လၢတၢ်ဒုးစဲးပြဲးဒီး ခးဝဲကျိဖးဒိၣ်ဒီး ထုးဝဲလၢမ့ၣ်ပိၢ်တဖၣ်အိၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ဖဲလါအ့ဖြ့ၣ်အသီ 20 အနံၤ တၢ်ဒုးအပူၤ တၢ်ပၢၢ်ဆၢသုးတကပၤ သုးဖိတဂၤ ဟ့ၣ်လီၤကွံာ်အသးန့ၣ်လီၤ. တကးဒံးဘၣ် အပူၤကွံာ် 2024 နံၣ်ဒီတနံၣ်အပူၤ ဒူသထူၣ်ကီၢ်ရ့ၣ်အပူၤ တၢ်ပၢၢ်ဆၢသုးပာ်ဖှိၣ်တဖၣ်ဒီး ပယီၤသုးကီၣ်ကးတဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲဒၣ်အဘျီ 200 ဘျဲၣ်ဒီး သုးဖိ 238 ဂၤ သံကွံာ်ဝဲဒီး ဘၣ်ဒိဘၣ်ထံး 251 ဂၤအဂ့ၢ် သ့ၣ်ညါဘၣ်လၢ KNU ကညီဒီကလုာ်စၢဖှိၣ်ကရၢ တၢ်ရ့လိာ်ကမျၢၢ်ဒီး တၢ်ကစီၣ်ဘိးဘၣ်ရၤလီၤအတၢ်ပာ်ဖျါအပူၤန့ၣ်လီၤ. တနံၤညါအဒုန့ၣ် တၢ်ကစီၣ်ဒုကအိၣ်ဒၣ်ပှဲၤအံၤလီၤ.